မုၣ်ဖိဒိၣ်မး သူၣ်ခိၣ်သးဝး လၢတနံၤညါအံၤ ပဒီပုၢ်ဝဲၢ်သ့ၣ်တဖၣ် ဟံၣ်ဖိဃီဖိအါမးလၢပသူၣ်ခုသးခု တကးဒံးဘၣ် ပစံးဘျုးဘၣ်သုစ့ၢ်ကီးလၢ တနီၤနီၤန့ၣ် ယသ့ၣ်ညါ ယဒိသူၣ်ဒိသး သုတနီၤနီၤသုဘၣ် ပဝဲဒၣ် ထီၣ် Zoom တနီၤနီၤန့ၣ် ဖိဃီၣ်လံၤကိးဂၤဒ်တဲတဘၣ်ဘၣ်နီၤ, တနီၤနီၤန့ၣ် မ့ၢ်ပံးဝဲဒၣ် အဝဲဒၣ် camera န့ၣ် သုတယာ်ဘၣ်လီၤ. အဃိသတးန့ၣ် မ့ၢ်ဖိဃီၣ်လံၤကိးဂၤဘၣ်ဆၣ်နာ်က့ဒီး သုတနံၤညါတုၤလၢမုၢ်မဆါတနံၤညါအဃိသတးဒီး ပစံးဘျုးဘၣ်ကစၢ်ယွၤအဒိၣ်ကတၢၢ်ဒီး ပစံးဘျုးဘၣ်သုအံၤမ့ၢ် သုတကနူၤကဒ့ၣ်ဘၣ်, တနီၤနီၤန့ၣ် ဘၣ်ဟဲဒီးကါ ဘၣ်ဟဲဒီးကဘီယူၤ, ဘၣ်ဆၣ်ပထံၣ်ဘၣ်သုကသးခုဒိၣ်မး, တၢ်တမံၤလၢပအဲၣ်ဒိးဒုးသ့ၣ်နီၣ်ထီၣ်န့ၣ် လၢတအါတစှၤ လံာ်ယံးရမံယၤ အဆၢဒိၣ် 1 လွံၢ် 5 ဖဲန့ၣ်တဲဝဲဒ်လဲၣ်, ဒီးယွၤကလုၢ်ဘၣ်ယၤဒီးစံးဝဲဒၣ် လၢယတချုးတ့လီၤဒံးဘၣ်နၤ လၢပှၤဟၢဖၢပူၤန့ၣ်ဘၣ်, ဒီးယသ့ၣ်ညါနၤ. ပှၤတဂၤလၢတချုးလၢအိၣ်လၢပှၤဟၢဖၢပူၤဘၣ်န့ၣ် အဝဲသ့ၣ်ညါနၤ လၢမ့ၢ်ဝဲဒၣ်ပကစၢ်ယွၤ, ဒီးတချုးလၢနဟဲထီၣ်ဒံးဘၣ်လၢပှၤဒၢလီၢ်ပူၤန့ၣ်ဘၣ်ဒီး ယပာ်နၤလီၤဆီဒၣ်တၢ်, အၤမ့ၣ်, ကစၢ်ယွၤပာ်နၤလီၤဆီဒၣ်တၢ်. နအိၣ်နာ်က့လၢကီၢ်အမဲရကၤပူၤ နကထံၣ်လီၤ တၢ်အလွဲၢ်အိၣ်ဝဲဒၣ်ကလုာ်ကလုာ်, ပှၤအါဂၤကတိၤတၢ်အိၣ်ဝဲဒၣ်ကလုာ်ကလုာ် ဘၣ်ဆၣ်နကဘၣ်သ့ၣ်ညါလၢကစၢ်ယွၤ ပာ်လီၤဆီနၤ, ပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ဒီးဖဲန့ၣ်စီၤယံးရမံယၤတဲဆၢကစၢ်ယွၤဒ်လဲၣ်, စံးဝဲဒၣ်, အလါကစၢ်ယွၤဧၢ ကွၢ်ကွၢ်, ယကတိၤတၢ်တသ့ဘၣ် အဂ့ၢ်ဒ်အံၤ, ယမ့ၢ်ဖိသၣ်တဂၤလီၤ. ဒီးဖဲန့ၣ်ကစၢ်ယွၤတဲဘၣ်အီၤ, စံးလၢယမ့ၢ်ဖိသၣ်န့ၣ်တဂ့ၤ အဂ့ၢ်ဒ်အံၤ, နဘၣ်လဲၤဆူကယဲၢ်ပှၤလၢယမၢလီၤနၤဆူအအိၣ်, ဒီးနဘၣ်ကတိၤကယဲၢ်တၢ်လၢယမၤလိာ်နၤလီၤ. အၤမ့ၣ်. တၢ်တမံၤလၢ ပှၤတဂၤလၢနဘၣ်ကတိၤတၢ်လီၤ နဘၣ်သ့ၣ်ညါ, အၤမ့ၣ်. ပှၤတဂၤန့ၣ်န့ၣ် နတၢ်ကတိၤန idea နတၢ်ဆိကမိၣ် နတၢ်ထံၣ်အိၣ်ဝဲဒၣ်, ဘၣ်ဆၣ်တုၤလၢနလဲၤလၢအအိၣ်ဘျီန့ၣ် အဝဲကတဲဘၣ်နၤ, အၤမ့ၣ်, ကစၢ်ယွၤကတဲဘၣ်နၤ. စီၤယံးရမံယၤ မုၢ်တနံၤလၢကဟးထီၣ်ခွါမၤသကိးတၢ်ဒီးကစၢ်ယွၤ, တိၢ်ဒီးကစၢ်ယွၤ, ကစၢ်ယွၤဃုထၢနၤ ဒ်တဲဒၣ် ဟးဃုထၢနၤ, ဒီးဖဲန့ၣ်ကစၢ်ယွၤ အဝဲတဲဆၢကစၢ်ယွၤ, အါ ယကဲဖိသၣ်ဒၣ်, အါ ယတဲတၢ်တဘၣ်, ကစၢ်ယွၤတဲဝဲဒၣ်လဲၣ်, တဲလၢနမ့ၢ်ဖိသၣ်န့ၣ် အၤမ့ၣ်, တဲလၢနတဲတၢ်တသ့ဘၣ်, အၤမ့ၣ်. ဒီးမ့ၢ်ကွၢ်နီၢ်ခိတပၤဒီး ယကဲဖိသၣ်, ယကဲပှၤလၢတဲတၢ်တသ့ဘၣ်. ဘၣ်ဆၣ်သနာ်က့ နမ့ၢ်ကမၤသကိးတၢ်ဒီးကစၢ်ယွၤဒီး နကဘၣ်ဆီတလဲနတၢ်ကတိၤအိၣ်အါမး, အၤမ့ၣ်. ကစၢ်လၢနတၢ်ထံၣ်တထံၣ်ကစၢ်ယွၤ ဘၣ်ဆၣ်သနာ်က့ဒီး နကဘၣ်တဲလၢတၢ်, လံာ်စီဆှံတဲဝဲဒၣ် ပထးခိၣ်န့ၣ်အိၣ်ဒီးစိကမီၤနီၤ, တၢ်သံတၢ်မူဒီးပှၤပျံၤစိကမီၤဒီးပှၤလၢအဲၣ်အီၤန့ၣ် ကအီၣ်တၤသၣ်, အၤမ့ၣ်. သုတနီၤနီၤအိၣ်လၢစဲးလၢဂၤ တချုးတနံၤညါသုဟဲဘၣ်, တနီၤသုဟဲဘၣ် သုကတဲ လၢပူၤကွံာ်တသီ 10 သီမ့ၢ်တနွံခံနွံန့ၣ် သုတဲ ယကလဲၤလၢအိၣ်မး, သုတဲလၢနကလဲၤလၢအိၣ်မးဟါန့ၣ် နအိၣ်လၢစဲးလၢဂၤ မ့ၢ်ဧါ, တဲဝံၤမးဟဲတုၤလၢခံ, အၤမ့ၣ်, တဲဝံၤမးဟဲတုၤလၢခံ ဘၣ်တဲဆိ, အဃိသတးန့ၣ် နၤလၢပတဲဆိ, ပအိၣ်လၢညါပအိၣ်လၢဒဲကဝီၤပူၤ ဆၢကတီၢ်စ့ၢ်ကီးပသ့ၣ်နီၣ်ထီၣ်, ပှၤတဲသုလဲၤဖဲလဲၣ်, လဲၤလၢ USA, ပတဲဂၤန့ၣ် ပအိၣ်လၢဒဲကဝီၤပူၤလီၤ, တဲဝံၤလၢခံဘၣ်န့ၣ် အဃိသတးဒီး နကအီၣ်ဘၣ်ဝဲဒၣ်တၤသၣ်လၢနတဲ, အၤမ့ၣ်. အဃိသတးဒီး နၤဒီးယၤပမ့ၢ်ဘၣ်ပခါထီၣ်သကိးခီၣ်လၢပကမၤသကိးတၢ်ဒီးကစၢ်ယွၤ, အဃိပဘၣ်သ့ၣ်ညါကစၢ်ယွၤအဂ့ၢ်အါမံၤ, နၤအံၤတမံၤလီၤတနံၤညါ ပကသ့ၣ်နီၣ်ထီၣ်သကိးလိာ်သး, ပတနာ်ဒ်ကစၢ်သ့, ယွၤလၢပအိၣ်လၢပှၤထီၣ်န့ၣ် တဲဝဲဒၣ် ကိးတၢ်တအိၣ်ဘၣ်လၢပအိၣ်တဲဝဲဒၣ်, နီၢ်စၤရါတလီၢ်ခံ တဲဝဲဒၣ်နဖိအိၣ်ဝဲဒၣ် စီၤစကၤရံ ကစၢ်ယွၤတဲအီၤ, နဖိအိၣ်, ဟ့ၣ် ယသးပှၢ်ယဖိကလဲၤအိၣ်ဒ်လဲၣ်တဲဒၣ်, မၤဝံၤမၤဝီၤ, ဆူညါတထံၣ်ဒီးကတဲလီၤတၢ်တနးတၢ်မုၢ်, တလိၣ်ပဲာ်ထးခိၣ်ဖဲန့ၣ် တုၤလၢဖိအိၣ်ဘၣ် တဲဒၣ်က့ၤသ့, နသးဃ့နကမၤသကိးတၢ်ဒီးပှၤ နဘၣ်ကတိၤတၢ်နး အၤမ့ၣ်, အဃိသတးနဘၣ်ပာ်သူၣ်ပာ်သး, အဃိသတးကစၢ်ယွၤတဂၤန့ၣ် နတၢ်အိၣ်သးနတလၢာ်ဘၣ်ကစၢ်ယွၤ, ဘၣ်ဆၣ်န့ၣ် ပလဲၤလၢတၢ်လၢတမ့ၢ်လၢတၢ်ထံၣ်, ကစၢ်ယွၤအကလုၢ်န့ၣ် ဂၢၢ်ကျၢၤ, အၤမ့ၣ်, ဂၢၢ်ကျၢၤ, လံာ်စီဆှံတဲ ပှၤခံဂၤအသးမ့ၢ်လီၤပလိာ်န့ၣ် တၢ်ကဂၢၢ်ကျၢၤအိၣ်, ပှၤအါမး အသးဖဲလၢပသံၣ်သရၣ်တဲအီၤ တဲတၢ်ဒိ, ပသံၣ်သရၣ်တဲအီၤအိၣ်ဒီးတၢ်ဆါတမံၤ, အဝဲသးလီၤပလိာ်ဒီးပသံၣ်သရၣ်, ဒီးအတၢ်ဆါန့ၣ်နးထီၣ် တချုးလၢဆၢကတီၢ်ကဘၣ်လၢကသံဘၣ်လီၤ, အဝဲသံ, အဝဲနာ်ဝဲဒ်ပသံၣ်သရၣ်တဲ, ယထံၣ်ဘၣ်ယဒီပုၢ်ဝဲၢ်တဂၤ အဝဲဒၣ် brother စီခါန့ၣ် အိၣ်ဖဲလီၤ, အမါန့ၣ်ဘၣ် COVID ဆၢကတီၢ်န့ၣ်, သကိးတဂၤန့ၣ်တဲဒၣ် နမါန့ၣ် သးထံၣ်ခီလံ တဲဒၣ် တၢ်သံဘၣ်သးထံၣ်, ဒီးကစၢ်ယ့ၣ်ၡူးခရံာ်တဲဒၣ် I rebuke you တူၢ်လီၤ, အၤမ့ၣ်, နကတူၢ်လိာ်ဟီၣ်ခိၣ်တၢ်ကစီၣ် တခါန့ၣ် အမ့တမ့ၢ် နကထီဒါန့ၣ် အိၣ်လၢနကစၢ်ထးခိၣ်, ပှၤအံၣ်စရ့လးဖိတလဲၤနုာ်လၢကီၢ်တၢ်စံးပာ်ဘၣ်န့ၣ် တမ့ၢ်အဒုၣ်ဒါမၤဟးဂီၤဘၣ်, အထးခိၣ်ဒၣ်လီၤ, အၤမ့ၣ်, တဲမ်ပသံတီၢ်လၢဘၣ်မုၢ်ကနၢ နကစၢ်ယွၤန့ၣ်နၢ်ဟူလဲၣ်, လဲၤဒီးသံတီၢ်လၢဘၣ်မုၢ်, ပှၤလၢအဲၣ်ဒိးသံတီၢ်ကျါ သံတီၢ်ကၠီ, နထးခိၣ်တၢ်န့ၣ် အၤမ့ၣ်, နထးခိၣ်တၢ်, တနံၤညါနဘါထုကဖၣ်လၢနဖိအဂီၢ်, ခဲကတကဲးဝဲနဘၣ်ဆိၣ်နဖိန့ၣ် အၤမ့ၣ်. အဃိသတးဒီး ပအဲၣ်ဒိးဟ့ၣ်ဂံၢ်ဘါသု, လံာ်စီဆှံတဲဒၣ် ပမ့ၢ်ပှၤလၢကစၢ်ဃုထၢအီၤ စီၤပၤ, ပှၤလၢတၢ်လိၣ်, စီၤပၤန့ၣ် အဲၣ်ထီၣ်ထးခိၣ်တထံၣ်ဘျီန့ၣ် က့ၤပ့ၤဂၤတန့ၢ်လၢၤဘၣ်, အၤမ့ၣ်, အဲၣ်ထီၣ်ဘျီန့ၣ် ထီၣ်ဘျီန့ၣ် တၢ်ဖံးတၢ်မၤကဲထီၣ်, အဃိသတးဒီး ပသးခုဒိၣ်မးဒီး သုဃုထၢပှၤ, ကစၢ်ယ့ၣ်ၡူးခရံာ် သုမၤလိတၢ်အါမံၤ, ဒီးနာ်က့ဒီးပဆၢမုၢ်လၢ်လၢသုအိၣ်ဒီးတၢ်ဂံၢ်တၢ်ဘါ, ဒီးပလီၢ်သုသးလၢသုထးခိၣ်, တဲတၢ်နးတၢ်ကတိၤ, အၤမ့ၣ်, တဲတၢ်နးတၢ်ကတိၤ, မ်ကစၢ်ကဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.